ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်, လံာ်မးသဲအဆၢဒိၣ် 5 အဆၢဖိ 43, 44 စံးဝဲဒၣ်ဒ်အံၤ, သုနၢ်ဟူလံလၢပှၤစံးတ့ၢ်ဝဲဒၣ်, အဲၣ်ပှၤလၢနဃၢၤ, ဒီးသးဟ့နဒုၣ်နဒါတက့ၢ်. မ့မ့ၢ်ယဲဒၣ်အံၤ ယစံးဘၣ်သု, အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါသု, ဒီးမၤအၢမၤနးသုန့ၣ် ဘါထုကဖၣ်န့ၢ်အဂီၤတက့ၢ်. သုအဲၣ်သုဒုၣ်သုဒါကဲဧါ. ပှၤတဂၤလၢအမၤအၢမၤနးနပှၤကလုာ် ဒီးအမၤသံနပှၤကလုာ်လၢနမဲာ်ချံပူၤဒၣ်လဲာ်န့ၣ်, မ့ၢ်နအဲၣ်အီၤဘၣ်ကကဲဧါ. ဘၣ်ဆၣ်ဒီးလံာ်စီဆှံတဲဝဲဒၣ်, ပဘၣ်အဲၣ်ဝဲဒၣ်ပဒုၣ်ပဒါဒၣ်လဲာ်န့ၣ်လီၤ. ဒီးခဲအံၤန့ၣ် ယကတဲပျးသု တၢ်အဲၣ်လၢပှၤထီဒုၣ်ဒါခံဂၤအဘၢၣ်စၢၤန့ၣ်လီၤ. ဒီးတၢ်အဲၣ်လၢအဟဲအိၣ်ထီၣ်လၢပှၤထီဒုၣ်ဒါခံဂၤအဘၢၣ်စၢၤဝဲန့ၣ် ကဲထီၣ်သးဖဲဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ်လီၤ. ဒီးဖဲလၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ်, ကီၢ် Germany ဒၣ်ဝဲဘၣ်တၢ်ပၢအီၤလၢ Hitler Nazi Party န့ၣ်လီၤ. ဒီး Nazi Party ဝဲအံၤန့ၣ် ရၤလီၤဝဲဒၣ်တၢ်သးဟ့လၢပှၤယူဒၤဖိအဖီခိၣ်, ဒီးပှၤကီၢ် Germany ဖိသ့ၣ်တဖၣ်သးဟ့ဝဲဒၣ်ပှၤယူဒၤဖိ, ဒီးတုၤမ့ၢ်ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီစးထီၣ်န့ၣ် Hitler ဒၣ်ဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ကယၢပှၤယူဒၤဖိလၢအအိၣ်ဝဲဒၣ်လၢကီၢ်ယူရပၤန့ၣ် တၢ်ကဘၣ်လူၤဖီၣ်ဒၢဃာ်အီၤဒီးဆှၢလီၤအီၤလၢတၢ်သံအဒဲကဝီၤန့ၣ်လီၤ. ဖဲန့ၣ်တၢ်မၤသံမၤဝီဝဲဒၣ်ပှၤယူဒၤဖိသ့ၣ်တဖၣ်ဒီဒူၣ်ဒီထၢန့ၣ်လီၤ. ဒီးဖဲ 1942 ဖဲန့ၣ်န့ၣ် Austria ပဒိၣ်ဒၣ်ဝဲလၢအမ့ၢ်ဒၣ် Slovak န့ၣ် ဆှၢလီၤဝဲဒၣ် ပှၤယူဒၤဖိအဂၤ 997 ဂၤဆူ Auschwitz တၢ်သံအဒဲကဝီၤန့ၣ်လီၤ. Auschwitz တၢ်သံအဒဲကဝီၤဝဲအံၤန့ၣ် အမံၤဒိၣ်ဝဲဒၣ်ဒိၣ်မး, ဒီးအိၣ်ဝဲဒၣ်လၢကီၢ် Poland အပူၤန့ၣ်လီၤ. ဒဲကဝီၤဝဲအံၤန့ၣ် ဒိၣ်ဝဲဒၣ်ဆံးဒိၣ်လဲၣ်န့ၣ် ပှၤယူဒၤဖိဘၣ်တၢ်ဆှၢလီၤဝဲဒၣ်လၢတၢ်သံအဒဲကဝီၤဝဲအံၤန့ၣ် ထီၣ်ဘးဝဲဒၣ်လၢ တကကွဲၢ်ဒီးတကလီၢ်ဃၣ်ဃၣ်ညါန့ၣ်လီၤ. ဒီးတုၤမ့ၢ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤန့ၣ် တၢ်စံးဝဲဒၣ်လၢပှၤယူဒၤဖိလၢအသံဝဲဒၣ်လၢ Auschwitz တၢ်သံအဒဲကဝီၤဝဲန့ၣ် အိၣ်ဝဲဒၣ် 960,000 ဃၣ်ဃၣ်ညါန့ၣ်လီၤ. ဒီးဖဲ Austria ပဒိၣ်တဝဲန့ၣ် ဆှၢလီၤဝဲဒၣ်ပှၤယူဒၤဖိသ့ၣ်တဖၣ်အံၤန့ၣ် ပှၤယူဒၤဖိသ့ၣ်တဖၣ်တသ့ၣ်ညါဝဲဒၣ်လၢဘၣ်တၢ်ဆှၢလီၤအီၤလၢတၢ်သံအကဒုကစၢၢ်ကစုပူၤဘၣ်. မ့မ့ၢ်တခီန့ၣ် ပဒိၣ်တဝဲတဲအဝဲသ့ၣ်လၢ သုကဘၣ်လဲၤမၤတၢ်လၢထံကီၢ်ဂီၤ 2 လါ 3 လါအဃိန့ၣ် အဝဲသ့ၣ်တသ့ၣ်ညါထွဲဝဲဒၣ်လၢပဒိၣ်တဝဲန့ၣ် ဆါလီၤအီၣ်ဝဲဒၣ်အဝဲသ့ၣ်တဂၤလၢစ့ dollar 5 ပီၢ်န့ၣ်ဘၣ်. ဒီးသးဘၣ်ဒိဒိၣ်မး Austria Slovak ပဒိၣ်တဝဲန့ၣ် ဆါလီၤအီၣ်ဝဲဒၣ်ပှၤယူဒၤဖိ ဆူ Nazi သုးအအိၣ်တဝဲတဂၤန့ၣ်လၢစ့ dollar 5 ပီၢ်န့ၣ်လီၤ. ဒီးဖဲလၢပှၤဟဲတုၤဝဲဒၣ်လၢ Auschwitz တၢ်သံဒဲကဝီၤအကျါန့ၣ် ပၣ်ဃုာ်ဝဲဒၣ်ဒီးပှၤယူဒၤသးစၢ်မုၣ်ဖိလၢအမံၤမ့ၢ်ဝဲဒၣ် Helena Strenáková န့ၣ်လီၤ. Helena တဝဲန့ၣ် အသးနံၣ်အိၣ်ဝဲဒၣ် 20 န့ၣ်လီၤ. ဒီးအဝဲဘၣ်လီၤဖးဒီးအဟံၣ်ဖိဃီဖိ ဒီးဟဲတုၤဝဲဒၣ်လၢတၢ်သံအဒဲကဝီၤန့ၣ်လီၤ. ဒီးပှၤယူဒၤဖိသ့ၣ်တဖၣ်တုၤမ့ၢ်ဟဲတုၤဖဲန့ၣ်ဒီးသ့ၣ်ညါဝဲဒၣ်လၢ ဘၣ်တၢ်ဆှၢလီၤလၢတၢ်သံအဒဲကဝီၤန့ၣ် အဝဲသ့ၣ်ပှဲၤဒီးတၢ်ပျံၤတၢ်ဖုးန့ၣ်လီၤ. ဒီးဖဲန့ၣ်န့ၣ် Helena တဝဲ အဝဲကဘၣ်မၤဝဲဒၣ်တၢ်လၢ Nazi အတၢ်သံဒဲကဝီၤဖဲန့ၣ်, ဒီးတၢ်သံဒဲကဝီၤဖဲန့ၣ်န့ၣ် တၢ်မၤသ့ၣ်တဖၣ်မ့ၢ်ဝဲဒၣ် ဘၣ်ကုၢ်ထီၣ်ဝဲဒၣ် အိၣ်ခဲသ့ၣ်တဖၣ် လၢတၢ်တ့ဝဲဒၣ်ဒၢးကုၢ်ဒၢးက့တဖၣ်လၢဘၣ်တၢ်တ့ဝဲဒၣ်တၢ်သူၣ်ထီၣ်န့ၣ်လီၤ. ဒီးတဘျီတခီၣ်န့ၣ် Nazi သ့ၣ်တဖၣ်မၤလီၤပှီၢ်ဝဲဒၣ်တၢ်သူၣ်ထီၣ်ဒီး အဝဲသ့ၣ်ကဘၣ်ထၢဝဲဒၣ်ဒၢးက့ဒ်န့ၣ်န့ၣ်လီၤ. ဒီးတၢ်စံးဝဲဒၣ် Nazi သ့ၣ်တဖၣ်န့ၣ် အဝဲသ့ၣ်တပာ်ကဲဝဲဒၣ် ပှၤယူဒၤဖိသ့ၣ်တဖၣ်အသးသမူနီတစဲးဘၣ်. ဒီး Helena တဝဲန့ၣ် အဝဲထံၣ်ဘၣ်ဝဲဒၣ် ဖဲလၢ Nazi တဝဲမၤလီၤပှီၢ်ဝဲဒၣ်တၢ်သူၣ်ထီၣ်န့ၣ် ပှၤယူဒၤဖိမ့ၢ်အိၣ်လၢအမဲာ်ညါအဖီလာ်ဒၣ်လဲာ်န့ၣ် တမၢဝဲဒၣ်အဃ့ၢ်ဘၣ်, တမၢဝဲဒၣ်အသုးအသါဘၣ်. မ့မ့ၢ်တခီန့ၣ် ပျဲဝဲဒၣ်လၢတၢ်သူၣ်ထီၣ်ကလီၤပှီၢ်ဒီးပှၤသ့ၣ်တဖၣ်ကသံဝဲဒၣ်န့ၣ်လီၤ. Helena နီၢ်ကစၢ်ဒၣ်ဝဲထံၣ်ဘၣ်ဝဲဒၣ်အသကိးမုၣ်ဒၣ်ဝဲဒၢးက့လီၤပှီၢ်သံဘၣ်အီၤစ့ၢ်ကီးန့ၣ်လီၤ. ဒီးဘၣ်တနံၤန့ၣ် Helena တဝဲဘၣ်တၢ်ဟ့ၣ်ဝဲဒၣ်အီၤတၢ်မၤသီတခါလၢကဘၣ်လဲၤမၤဝဲဒၣ်တၢ်လၢ warehouse လၢအမ့ၢ်ဝဲဒၣ် godown န့ၣ်လီၤ. ဒီးတၢ်စံးဝဲဒၣ် တၢ်မၤခဲလၢာ်အကျါ လၢပှၤဃိာ်ဖိသ့ၣ်တဖၣ်ဘၣ်မၤဝဲန့ၣ် warehouse တၢ်မၤဝဲန့ၣ်မ့ၢ်ဝဲဒၣ်အဘီၣ်ကတၢၢ် ဒီးမ့ၢ်ဝဲဒၣ်တၢ်လီၢ်လၢတၢ်ပာ်ဝဲဒၣ်ကယဲၢ်တၢ်ပီးတၢ်လီလၢ မၤန့ၢ်ဝဲဒၣ်လၢပှၤယူဒၤဖိသ့ၣ်တဖၣ်အအိၣ်, ဒီးအဝဲသ့ၣ်တဖၣ်န့ၣ် ပာ်ဝဲဒၣ်လၢလီၢ်ကျဲဒီး ဒ်သိးလဲၤထၢဘၣ်မၤဘၣ်မၤလ့ဒီးဆှၢဒီးဆါအီၣ်ဝဲဒၣ်ဒီး ပှၤယူဒၤဖိသ့ၣ်တဖၣ်န့ၣ် ဖဲလၢတၢ်ဖီၣ်အဝဲသ့ၣ်န့ၣ် တၢ်မၢအဘ့ၣ်လီၤဝဲဒၣ်ပသံဖဲသ့ၣ် နၣ်ရံၣ်သ့ၣ် နၣ်ဒံးသ့ၣ် ကယဲၢ်တၢ်အိၣ်လၢအလိၤစ့ကူစ့ကၤခဲလၢာ်ခဲဆ့ ဘ့ၣ်စ့ဒၢနီၤ ဃုာ်ဝဲဒၣ်ဒီးခီၣ်ဖံး ဒီးဘၣ်တၢ်ဒုးကၤထီၣ်ဝဲဒၣ်လၢပှၤဃိာ်ဖိအစ့ကၤဒ်န့ၣ်န့ၣ်လီၤ. ဒီး Helena တဝဲန့ၣ် အဝဲကဘၣ်လဲၤမၤတၢ်ဖဲန့ၣ် ဘၣ်ဆၣ်ဒီး အဝဲဘၣ်မၤတၢ်အခီၣ်ထံးကတၢၢ်တသီန့ၣ်မ့ၢ်ဝဲဒၣ် လါမးရှး 21 သီ 1942 ဖဲန့ၣ်, ဒီးမ့ၢ်စ့ၢ်ကီးဝဲဒၣ် Nazi သုးဖိ လၢအမ့ၢ်ဝဲဒၣ် SS guard နီၤ သုးခိးတၢ် လၢအခီၣ်ဝဲဒၣ် gas chamber နီၤ. Gas chamber န့ၣ် ကဲဝဲဒၣ် အဝဲသ့ၣ်တ့ထီၣ်ဝဲဒၣ်တၢးလၢအဘံၣ်ဘၢဝဲဒၣ် လီၤဂာ်ဒ်သိးဒၢၣ်ခး, ဒီးဖဲန့ၣ်န့ၣ် အဝဲဖၢနုာ်ဝဲဒၣ်ပှၤယူဒၤဖိသ့ၣ်တဖၣ် မ့ၢ်ဝံၤန့ၣ် အိးထီၣ်ဝဲဒၣ်ဂာ်သဝံလၢ ကဲတၢ်စုတၢ်ပျၢ်ဒီးပှၤယူဒၤဖိသ့ၣ်တဖၣ်ကသါသးသံဒီဒူၣ်ဒီထၢမ့ၢ်နီၤ. Gas chamber အဃိန့ၣ် တနံၤတနံၤန့ၣ် အဝဲနီၢ်နုာ်ဝဲဒၣ်ပှၤယူဒၤဖိဒီးမၤသံဝဲဒၣ်ပှၤယူဒၤဖိဒ်န့ၣ်အိၣ်ဒီဒူၣ်. အဃိန့ၣ် ပှၤသုးဖိလၢအခီၣ်တၢ်တဂၤန့ၣ် အမံၤမ့ၢ်ဝဲဒၣ် Franz Wanser ဒီးအသးနံၣ်ပှဲၤထီၣ်စ့ၢ်ကီးဝဲဒၣ် 20 လၢတၢ်တနံၤန့ၣ် ဒီးတၢ်မၢဝဲဒၣ် Helena တဝဲကလဲၤသးဝံၣ်တၢ်လၢအဝဲအ birthday န့ၣ်လီၤ. အဝဲအိၣ်ဖျဲၣ်ဆၢက့ၤမုၢ်နံၤ ဒီးတၢ်စံးဝဲဒၣ်နီၤ ပှၤတဲဝဲဒၣ် Helena လၢ နသးဝံၣ်တၢ်ဒီးအဝဲမ့ၢ်ဘၣ်သးနၤဒီး ဘၣ်သ့ၣ်သ့ၣ်နကစဲးမၤဘၣ်တၢ်လၢ warehouse ဖဲန့ၣ် လၢအမ့ၢ်ဒၣ်တၢ်မၤလၢအဘီၣ်န့ၣ်လီၤ. အဃိန့ၣ် Helena တဝဲ လၢတၢ်သူၣ်ပိၢ်သးဝးအပူၤတဝဲန့ၣ် အဝဲပျံၤတၢ်က့ၤနီၤ ဒီးအဝဲသူၣ်ကိၢ်သးဂီၤတၢ်က့ၤ ဘၣ်မနုၤဃိလဲၣ် ပှၤယူဒၤဖိသ့ၣ်တဖၣ်ဘၣ်ပျံၤဘၣ်ဝဲဒၣ်နီၤ ပှၤခိးတၢ်သ့ၣ်တဖၣ်အံၤဒိၣ်နီၢ်မး ဘၣ်မနုၤဃိလဲၣ် ပှၤခိးတၢ်သ့ၣ်တဖၣ်အံၤန့ၣ်နီၤ အစုတသုးလၢကမၤသံတၢ်ကဒိကတီၢ်ဒီးထူတံၢ်လဲတံၢ် မၤအၢမၤနးဝဲဒၣ်ပှၤယူဒၤဖိဘၣ်နီၤ. အဃိန့ၣ်နီၤ ပှၤသးစၢ်မုၣ်ဖိတဂၤ အဝဲကဘၣ်လဲၤသးဝံၣ်တၢ်လၢပှၤလၢအမၤသံအပှၤကလုာ်နီၤ ပှၤလၢအမၤအၢမၤနးအပှၤကလုာ်တဂၤအမဲာ်ညါန့ၣ်နီၤ အသးကမၤသးဒ်လဲၣ်နီၤ. ဘၣ်ဆၣ်ဒီး အဝဲဃုထၢဝဲဒၣ်တၢ်သးဝံၣ်လၢ အသ့ၣ်ညါဝဲဒၣ်လၢအမ့ၢ်ဒၣ် German နီၤ အဝဲန့ၣ် German အကျိာ်တၢ်သးဝံၣ်ဒီး အဝဲသ့ၣ်ညါဝဲဒၣ်အိၣ်တနီၤဒီး ဖဲန့ၣ်န့ၣ် အဝဲသးဝံၣ်ဝဲဒၣ်တၢ်သးဝံၣ်လၢအမံၤမ့ၢ်ဝဲဒၣ် Love it was not, love it was not နီၤ တၢ်အဲၣ်တမ့ၢ်ဘၣ်နီၤ. ဒီးစံးဝဲဒၣ်နီၤ Helena တဝဲန့ၣ် အဝဲသ့ၣ်ညါဝဲဒၣ်လၢနီၤ တၢ်ဝဲအံၤန့ၣ် အသးသမူတစိၤဝဲန့ၣ် ကမ့ၢ်ဝဲဒၣ်အကတၢၢ်တဘျီလၢအကသးဝံၣ်ဘၣ်တၢ်လီၤနီၤ. အဃိသတးန့ၣ် အဝဲသးဝံၣ်လၢတၢ်သူၣ်အိၣ်သးအိၣ်က့ၤနီၤ. ဒီးဒ်န့ၣ်အသိး အမဲာ်ထံဖၣ်န့ၣ် ဟဲယွၤလီၤဝဲဒၣ်လၢအဘိးပာ်လိၤစ့ၢ်ကီးနီၤ လၢအဝဲန့ၣ်တၢ်တူၢ်ဘၣ်နီၤ အဖီခိၣ်နီၤ အဝဲအမဲာ်ထံယွၤလီၤစ့ၢ်ကီးလၢသ့ၣ်ညါဝဲဒၣ်လၢ တယံာ်ဘၣ်န့ၣ် အဝဲကသံလီၤ. ထံၣ်ဘၣ်ဝဲဒၣ်လၢအသကိးသ့ၣ်တဖၣ်နီၤ အသးစၢ်ဆၣ်ဖိနီၤ ဘၣ်တၢ်မၤသံဒီးသံဝဲဒၣ်ဒ်န့ၣ်အိၣ်ဝဲဒၣ်အါမးအဃိန့ၣ် အဝဲသ့ၣ်ညါစ့ၢ်ကီးဝဲဒၣ်လၢနီၤ တၢ်ဝဲအံၤန့ၣ်နီၤ ကမ့ၢ်ဝဲဒၣ် မုၢ်နံၤလၢခံကတၢၢ်လၢအကသးဝံၣ်ဘၣ်တၢ်နီၤ တမ့ၢ်လၢအကသးဝံၣ်ဘၣ်ဒံးတၢ်လၢၤဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ် သုးဖိတဂၤအံၤနီၤ အဝဲဒိကနၣ်ဝဲဒၣ်နီၤ တုၤလၢအကတၢၢ်နီၤ မ့ၢ်ဝံၤန့ၣ်နီၤ အဝဲဃ့ကညးဝဲဒၣ် Helena နီၤ တဲဒၣ် နဝံသးစူၤသးဝံၣ်ဝဲဒၣ်တၢ်သးဝံၣ်အသီတဘျီသ့ဧါ, မၢဝဲဒၣ်တၢ်သးဝံၣ်အသီတဝီ. ဖဲန့ၣ်န့ၣ် Helena တဝဲန့ၣ်နီၤ အဝဲဖုးဘၣ်အသးက့ၤနီၤ ဘၣ်မနုၤဃိလဲၣ် အဝဲနၢ်ဟူဝဲဒၣ်တၢ်ကတိၤ လၢအဟဲထီၣ်ဝဲဒၣ်လၢနီၤ ပှၤအၢပှၤသီတဂၤအံၤ အထးခိၣ်ပူၤနီၤ အဆိကတၢၢ်တဘျီန့ၣ် အဝဲကွၢ်လီၤဝဲဒၣ် ဒီးအဝဲတဲဒၣ်နီၤ အဝဲန့ၣ်နီၤ ယနၢ်ဟူဝဲဒၣ် ပှၤကညီနီၤ human နီၤ ပှၤကညီတဝဲအကလုာ်နီၤ တမ့ၢ်ဝဲဒၣ်ဆၣ်ဖိကီၢ်ဖိကလုာ်ဘၣ် တမ့ၢ်အကိးဃါတၢ်ဘၣ်နီၤ ဒီးယနၢ်ဟူစ့ၢ်ကီးဒၣ်တၢ်ကတိၤလၢအစံးဒၣ်ဝံသးစူၤနီၤ ဖဲန့ၣ်န့ၣ်နီၤ အဝဲကွၢ်ဝဲဒၣ်နီၤ ပှၤတဂၤအံၤနီၤ ဒီးလၢအကၤဝဲဒၣ် Nazi uniform ဒီးအဝဲစံးဝဲဒၣ်နီၤ God, where are the eyes of a murderer? တၢ်ယွၤဧၢ, ပှၤမၤသံတၢ်အမဲာ်ချံအိၣ်ဖဲလဲၣ်. ဘၣ်မနုၤဃိလဲၣ် ပှၤတဂၤအံၤလၢအဝဲထံၣ်ဝဲဒၣ်နီၤ လၢအမ့ၢ်ဝဲဒၣ်ပှၤလၢအမၤသံမၤဝီတၢ်တဂၤအံၤနီၤ ကွၢ်ထီၣ်ဝဲဒၣ်အီၤလၢ မဲာ်ချံလၢအပှဲၤဒီးတၢ်အဲၣ်နီၤ ဒီးတၢ်စံးတၢ်ကတိၤလၢအပာ်လုၢ်ပာ်ပှ့ၤအီၤ. ဘၣ်မနုၤဃိလဲၣ် ပှၤယူဒၤဖိလၢအလဲၤတုၤလၢတၢ်သံအဒဲကဝီၤန့ၣ် တၢ်တပာ်လၢၤအီၤလၢပှၤကညီဘၣ်. တၢ်ပာ်ဝဲဒၣ်အီၤလၢအမ့ၢ်ဒၣ်တၢ်အၢတၢ်သီတမံၤလၢပှၤမၤသံအီၤလၢပှၤတပာ်လုၢ်ပာ်ပှ့ၤတၢ်မူဘၣ်. အဃိန့ၣ် အဝဲန့ၣ်မ့ၢ်ဒၣ်အဆိကတၢၢ်တဘျီလၢအထံၣ်ဝဲဒၣ် SS အသုးခိးတၢ်တဂၤ လၢအမံၤမ့ၢ်ဒၣ် Franz ဝဲအံၤ ကွၢ်ထီၣ်ဝဲဒၣ်အီၤဒီး လၢပှၤတဂၤအံၤအမဲာ်ချံပူၤန့ၣ် ပှဲၤဒီးတၢ်အဲၣ်နီၤ တၢ်သးဟ့တအိၣ်ဘၣ်နီၤ တၢ်သူၣ်ဒိၣ်သးဖျိးတအိၣ်ဘၣ်နီၤ. အဃိသတးန့ၣ် အဝဲကမၢကမၣ်ဘၣ်ဝဲဒၣ်သးန့ၣ်လီၤ. ဒီး Helena တဝဲန့ၣ်နီၤ အဝဲဟဲက့ၤမၤက့ၤတၢ်လၢအဝဲန့ၣ် warehouse တဝဲ warehouse ဝဲန့ၣ်န့ၣ် တၢ်ကိးဝဲဒၣ်လၢ Canada နီၤ လၢမနုၤဃိလဲၣ်တသ့ၣ်ညါဘၣ်ဆၣ်ဒီး warehouse ဝဲန့ၣ် တၢ်ကိးဝဲဒၣ်လၢ Canada ဒီး တဲဝဲဒၣ်နီၤ လၢခံတနံၤတဝဲန့ၣ်နီၤ ပှၤသုးဖိတဂၤန့ၣ် ဟဲစိာ်ဝဲဒၣ်လံာ်ဖိတက့ဒီးကွံာ်ဃီၤန့ၢ်ဝဲဒၣ်လၢအအိၣ်န့ၣ်လီၤ. ဒီးပှၤသုးဖိဒၣ်လဲာ်န့ၣ်နီၤ ကတိၤသကိးတၢ်ဒီးပှၤယူဒၤဖိတသ့ဘၣ်, ဒီးရ့လိာ်သးတသ့ဘၣ်, တဘၣ်တဲလၢပာ်အဲၣ်တီလိာ်သးဒၣ်လဲာ်တဂ့ၤနီၤ. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်စံၣ်ညီၣ်လၢဖးဒိၣ်လၢတၢ်ကဘၣ်ဝဲဒၣ်တၢ်စံၣ်ညီၣ်ဖးဒိၣ်သ့နီၤ. အဃိန့ၣ် SS သုးခိးတၢ်နီၤ Nazi အသုးဖိသးစၢ်ဝဲန့ၣ် လၢတၢ်ပျံၤတၢ်ဖုးဘၣ်ဆၣ်ဒီး လၢအသးကံၢ်ပူၤန့ၣ် တၢ်အဲၣ်ဘၣ် Helena ဝဲအိၣ်ထီၣ်အဃိန့ၣ် အဝဲဟဲဝဲဒၣ်နီၤ လၢ Helena မၤတၢ်အလီၢ်ဒီးဟဲကွံာ်လီၤန့ၢ်ဝဲဒၣ်လံာ်က့နီၤ. ဒီးမ့မ့ၢ် Helena တခီန့ၣ် အဝဲတအဲၣ်ဘၣ်ဝဲဒၣ်ပှၤတဂၤအံၤဒံးဘၣ် အသးဟ့ဝဲဒၣ်လီၤ. ဘၣ်မနုၤဃိလဲၣ် ပှၤတဂၤအံၤန့ၣ်ကဲ Nazi သုးဖိနီၤ. တနံၤတနံၤတဝဲန့ၣ် အဝဲနီၢ်နုာ်ဝဲဒၣ်ပှၤယူဒၤဖိလၢ gas chamber လၢအမၤသံဝဲန့ၣ် အိၣ်ဝဲဒၣ်အဂၤလၢအဆံးလၢအကယၤ ဒီးအဒိအတီၢ်နီၤ ထူတ့ၢ်လဲတ့ၢ်ပှၤယူဒၤဖိန့ၣ် အဝဲထံၣ်ဘူးဘၣ်ဝဲအဃိန့ၣ်နီၤ လၢအဝဲသးပူၤန့ၣ် အအဲၣ်ဝဲဒၣ်ပှၤတဂၤအံၤန့ၣ် တသ့ဘၣ်နီၤ. ဒီးဖဲန့ၣ်န့ၣ် Helena တဝဲတဲလီၤဝဲဒၣ်အသးနီၤ ကလိယကအဲၣ်ဝဲဒၣ်နီၤ ပှၤတဂၤလၢအမၤအၢမၤနးယပှၤကလုာ်ဝဲန့ၣ် ယမ့ၢ်သံမးန့ၣ် ကဂ့ၤဒိၣ်န့ၢ်ဒံးအန့ၣ်တက့ၢ်နီၤ. အဃိသတးန့ၣ် Helena တဝဲန့ၣ်နီၤ ကွၢ်ဝဲဒၣ်အမဲာ်သးဒၣ်လဲာ်တဘူၣ်ဘၣ် ဒီးတအဲၣ်ဒိးကွၢ်ဒၣ်လဲာ်ဝဲဒၣ်အမဲာ်သးဘၣ်နီၤ. ဘၣ်ဆၣ်ဒီး Franz ဒၣ်ဝဲန့ၣ်နီၤ တပတုာ်ဝဲဒၣ်နီၤ အတၢ်ဃ့အဲၣ်ဝဲဒၣ် Helena ဘၣ်နီၤ. ဖဲလၢဟဲကွံာ်လီၤဝဲဒၣ်လံာ်က့တၢတက့န့ၣ် Helena တဝဲန့ၣ် ဖီၣ်ညၣ်ကွံာ်ဝဲဒၣ်တဘျီဃီလီၤ. ဘၣ်ဆၣ်ဒီး လၢလံာ်အညၣ်က့အကျါန့ၣ် ထံၣ်ဝဲဒၣ်တၢ်ကတိၤဖျၢၣ်လၢအမ့ၢ်ဒၣ် love နီၤ တၢ်အဲၣ်မ့ၢ်နီၤ. ဒီးလၢခံန့ၣ်နီၤ Franz ဒၣ်ဝဲန့ၣ် ဟဲဟ့ၣ်ကွဲးန့ၢ်ဝဲဒၣ်လံာ်နီၤ ဟဲဆှၢန့ၢ်ဝဲဒၣ် ဟဲကွံာ်န့ၢ်ဝဲဒၣ်လံာ် ဟဲကွံာ်ခူသူၣ်န့ၢ်ဝဲဒၣ်လံာ်နီၤ ပာ်ဖျါထီၣ်ဝဲဒၣ်တၢ်အဲၣ်နီၤ. တကးဒံးဘၣ်န့ၣ်နီၤ ဟဲကၠီၤန့ၢ်ဝဲဒၣ်တၢ်အီၣ်တၢ်အီသ့ၣ်ဒီး လၢတၢ်သံဒဲကဝီၤပူၤန့ၣ် ပှၤယူဒၤဖိသ့ၣ်တဖၣ်န့ၣ် ပှၤပာ်လီၤဒိအီၤနီၤ ပှၤဒုးအီၣ်လီၤလၢလၢတလၢတစဲးဖိလီၤ ပှၤပာ်လီၤဒိအီၤတုၤဒၣ်လဲာ်လၢအဝဲသ့ၣ်တဖၣ်န့ၣ်နီၤ လီၤဂာ်ဒ်သိးလၢပှၤသံဟဲက့ၤထီၣ်က့ၤလၢအဝဲန့ၣ် တၢ်သံအလိပူၤဒၣ်လဲာ်ထဲန့ၣ်ညါနီၤ. ဒီး Franz ဒၣ်ဝဲန့ၣ် အဝဲအဲၣ်ဘၣ်ဒၣ် Helena ဒီးဟဲစိာ်န့ၢ်ဝဲဒၣ်တၢ်အီၣ်နီၤ ဒ်သိးအနီၢ်ကစၢ်တၢ်အီၣ်ဒၣ်လဲာ် ပှၤဟ့ၣ်ဝဲဒၣ်လၢ skin န့ၣ် ဟဲကၠီၤဒုးအီၤဝဲဒၣ် Helena ဒီးတၢ်စံးဝဲဒၣ်လၢအမိၢ်ဆှၢန့ၢ်အီၤတၢ်အီၣ်ဒၣ်လဲာ်န့ၣ်နီၤ ဟဲစိာ်ဒုးအီၣ်န့ၢ်ဝဲဒၣ် Helena ဒီးလၢ Poland န့ၣ်နီၤ တၢ်ဂၢၢ်ဒိၣ်မးတၢ်ဂၢၢ်ခါန့ၣ် ဒီးပှၤယူဒၤဖိလၢဘၣ်တၢ်ထၢနုာ်အီၤလၢတၢ်သံဒဲကဝီၤသ့ၣ်တဖၣ်န့ၣ် တၢ်တဟ့ၣ်အီၤတၢ်ကူတၢ်ကၤလၢအကလၢၤဘၣ်နီၤ တၢ်ဟ့ၣ်အီၤတၢ်ဆ့ကၤလၢပှၤဃိာ်ဖိကၤဝဲဒၣ်လၢအလီၤကွံလ့တိၢ်ပျ့တကွ့တကွ့ကန့ၣ်ဘ့ၣ်နီၤ ဘျီန့ၣ် ယၤလူသ့ၣ်မတၤသ့ၣ်တအိၣ်ဘၣ်နီၤ အဃိန့ၣ် Franz ဒၣ်ဝဲန့ၣ် အဝဲအဲၣ်ဘၣ်ဝဲဒၣ် Helena အဃိန့ၣ် ဟဲကၠီၤန့ၢ်ဝဲဒၣ် ဟဲကၠီၤန့ၢ်ဝဲဒၣ်ယၤလူသ့ၣ်မ့ၢ်ဂ့ၤနီၤ တၢ်ကံးညာ်မ့ၢ်ဂ့ၤ ဒ်သိးအဝဲကမၤကလၢၤဝဲဒၣ်အသးန့ၣ်လီၤနီၤ. ဒီး Helena ဒၣ်ဝဲန့ၣ် အဝဲမ့ၢ်ဒိးန့ၢ်ဘၣ်ဒၣ်တၢ်အီၣ်လၢ Franz အအိၣ်န့ၣ် အဝဲဒုးအီၣ်စ့ၢ်ကီးဝဲဒၣ်အသကိးအဂၤသ့ၣ်တဖၣ်န့ၣ်လီၤနီၤ. ဒီး Helena န့ၣ် သ့ၣ်ညါဝဲဒၣ်လၢ Franz အဲၣ်အီၤနီၤ တဲဝဲဒၣ်လၢ Franz ဒၣ်ဝဲန့ၣ်နီၤ အဲၣ်ဝဲဒၣ်အီၤဒ်သိးလၢ crazy နီၤ ဒ်သိးအဝဲန့ၣ် အဲၣ်ဝဲဒၣ်အီၤတုၤလၢအပျုၢ်ဘၣ်သးထဲန့ၣ်ညါနီၤ. ဘၣ်ဆၣ်ဒီး Helena န့ၣ် အတအဲၣ်ဆၢဒံးဝဲဒၣ် Franz ဘၣ်. ဘၣ်ဆၣ်ဒီးတဲဒၣ်နီၤ Franz ဒၣ်ဝဲန့ၣ်နီၤ မၤစၢၤဝဲဒၣ် Helena အသကိးတဝဲတဘျုးဘျီ တဘျီခီန့ၣ်နီၤ ဒ်သိးပှၤတီၢ်ဝဲဒၣ်ပှၤယူဒၤဖိဒ်န့ၣ်သ့ၣ်နီၤ အဝဲလဲၤယူဝဲဒၣ်မ့ၢ်ဂ့ၤနီၤ မၢဝဲဒၣ် Franz ပတုာ်ဝဲဒၣ်မ့ၢ်ဂ့ၤ ဒ်န့ၣ်အိၣ်စ့ၢ်ကီးဝဲဒၣ်. ခီဖျိလၢ Franz ဒၣ်ဝဲန့ၣ် ဟဲစိာ်ဒုးအီၣ်အဝဲတၢ်အီၣ်အဃိန့ၣ်နီၤ အဝဲဟ့ၣ်ဒုးအီၣ်ဘၣ်သကိးအဂၤအဃိန့ၣ်နီၤ အသကိးအဂၤစ့ၢ်ကီးအိၣ်မူဘၣ်ဝဲ. ဒီးတၢ်ဂီၤလၢဘၣ်တၢ်ဒိဝဲဒၣ်နီၤ, Helena အဂီၤအိၣ်ဝဲဒၣ်တဘ့ၣ်လၢ Franz ဒိဃာ်ဝဲဒၣ်ဒီး တၢ်စံးဒၣ် Franz တဝဲန့ၣ် အဝဲဟးစိာ်ဝဲဒၣ်တၢ်ဂီၤတဘ့ၣ်န့ၣ် ထီဘိဒီးအီၤ ဘူးဘူးဒီးအီၤတကးဒံးဘၣ်န့ၣ် တဲဒၣ်လၢ မၤအါထီၣ်ဝဲဒၣ်နီၤ, ကူအါထီၣ်ဝဲဒၣ်တၢ်ဂီၤဝဲန့ၣ်ဒီး တံၢ်ဝဲဒၣ် တံၢ်ဝဲဒၣ်နီၤ, ကူအါထီၣ်တဘျုးဘ့ၣ်န့ၣ် တံၢ်ဝဲဒၣ် ကျးလီၤဝဲဒၣ်လၢ Helena အိၣ်လၢပီၣ်လဲၣ်န့ၣ်ဧါ, ကျးလီၤဝဲဒၣ်လၢ Helena လဲၤဘါယွၤနီၤ, ကျးလီၤဝဲဒၣ်လၢအဝဲန့ၣ် မၤဝဲဒၣ်ဒ်သိးလၢ Helena လဲၤလၢပီၣ်လဲၣ်န့ၣ်ဧါနီၤ, လၢအကျိၤအကွာ်တဝဲန့ၣ်နီၤ, အဝဲအဲၣ်ဒိးဝဲဒၣ်လၢ Helena တဝဲန့ၣ်နီၤ, ကအိၣ်ဝဲဒၣ်လၢတၢ်လီၢ်လၢအသးဖှံဒ်န့ၣ်သ့ၣ်တဖၣ်မ့ၢ်နီၤ, ဒီးအဝဲကဟုကယာ်ဝဲဒၣ် Helena သပှၢ်လီၤ. ဒီးတၢ်စံးဝဲဒၣ်တနံၤန့ၣ်နီၤ Helena အနီၢ်မုၢ်လၢအမံၤမ့ၢ်ဝဲဒၣ် Rosa တဝဲ, ဒီးအဖိခံဂၤနီၤ, ခွံနံၣ်ဖိတဂၤ, ဒီးအိၣ်ဖျဲၣ်လီၤသီသီဖိတဂၤန့ၣ်နီၤ, ဟဲတုၤစ့ၢ်ကီးဝဲဒၣ်လၢတၢ်သံအဒဲကဝီၤဖဲန့ၣ်, ဒီးတၢ်စံးဝဲဒၣ်လၢနီၤ, အမံၤဘၣ်တၢ်ကွဲးလီၤဝဲဒၣ်လၢတၢ်ကဆှၢလီၤဝဲဒၣ်လၢ gas chamber လၢတၢ်မၤသံအဒၢဝဲန့ၣ်န့ၣ်လီၤနီၤ. ဖဲန့ၣ် Helena သ့ၣ်ညါဘျီဃီန့ၣ်နီၤ, Helena တဝဲနီၤ, အဝဲလဲၤဃ့ၢ်ဝဲဒၣ်လၢ gas chamber ဖဲန့ၣ်နီၤ, ဘျီဒ်န့ၣ် ဃ့ၢ်ကညးဝဲဒၣ်နီၤ, ပှၤသုးဖိ Nazi သုးဖိလၢအခီတၢ်သ့ၣ်တဖၣ်ဒီးအဝံသးစူၤနီၤ, တဘၣ်အဝဲန့ၣ်မၤသံဝဲဒၣ်ယနီၢ်ဒီးအဖိတဂ့ၤနီၤ, ဃ့ၢ်ကညးဘၣ်ဆၣ်ဒီးန့ၣ်နီၤ Nazi သုးဖိသ့ၣ်တဖၣ်တဒိကနၣ်ဘၣ်ဒီး အဝဲတဲဝဲဒၣ်န့ၣ် နမ့ၢ်ကမၤသံဝဲဒၣ်ယနီၢ်ဒီးယနီၢ်အဖိနီၤ, ယဖိဒိၣ်သ့ၣ်တဖၣ်န့ၣ် ဝံသးစူၤမၤသံစ့ၢ်ကီးယၤတက့ၢ်, မၤသံဃုာ်ဒီးယၤတက့ၢ်. ဖဲန့ၣ်န့ၣ်နီၤ, Nazi သုးဖိတခဲဘၣ်နီၤ, အကမၤသံဃုာ်ဝဲဒၣ် Helena လီၤ, အကမၢဝဲဒၣ် Helena လဲၤနုာ်လၢ gas chamber လီၤ. ဖဲန့ၣ်န့ၣ်နီၤ, Franz ဒီးဝဲန့ၣ် ဟဲဃ့ၢ်ဝဲဒၣ်ဒီး အဝဲတီၢ်ဝဲဒၣ် Helena နီၤ, တီၢ်ဝဲဒၣ် ဘၣ်မနုၤဃိလဲၣ်နီၤ, အသကိးဒီဒူၣ်မ့ၢ်နီၤ, အဝဲတီၢ်ဝဲ Helena ဘျီန့ၣ်, ဖဲန့ၣ်ဆၢကတီၢ်န့ၣ် အဝဲကးဘူးအသးလၢ Helena ဝဲန့ၣ် တဲဝဲဒၣ်နီၤ, နနီၢ်ဒီးအဝဲန့ၣ် နဖိဒိၣ်သ့ၣ်တဖၣ်မံၤဒ်လဲၣ် တဲယၤမ့ၢ်ချ့နီၤ. ဒီးအဝဲတဲဒၣ် သးမ့ၢ်တဲပျးနာ်က့ နမၤစၢၤတချုးလၢၤဘၣ်နီၤ. ဒီးဖဲန့ၣ်န့ၣ်နီၤ, အဝဲတဲဒၣ်လၢနီၤ, အကဲဒၣ်ပှၤယူဒၤမုၣ်ဖိဒီးအဖိဝဲဒၣ်ခံဂၤ ခွံနံၣ်တဂၤဒီး အဝဲန့ၣ်အိၣ်ဖျဲၣ်သီတဂၤ. ဖဲန့ၣ်တဘျီဃီန့ၣ်နီၤ ခီဖျိလၢ Franz တဝဲဟဲတီၢ်အဃိန့ၣ် ပှၤတထၢနုာ်လီၤလၢအဝဲန့ၣ် တၢ်သံအ chamber လၢၤဘၣ်. မ့ၢ်ဘၣ်တဲန့ၣ်နီၤ, တၢ်အဲၣ်ဝဲအံၤန့ၣ် နတဲဘၣ်ကီဒိၣ်မးနီၤ. ဘၣ်မနုၤဃိလဲၣ် အဝဲမ့ၢ်တလဲၤဒိအတီၢ်ဘၣ်ဖုးန့ၣ်နီၤ, ပှၤကတွံၢ်နုာ်ဝဲဒၣ် Helena လၢတၢ်သံအဒၢခါန့ၣ်အပူၤလီၤ. ဘၣ်ဆၣ်ဒီးခီဖျိလၢအဝဲလဲၤတီၢ်ဝဲဒ်န့ၣ်န့ၣ် လီၤဂာ်လၢဒ်သိးအဝဲစံၣ်ညီၣ်ဝဲဒၣ်လံဒီးပှၤန့ၣ် ပှၤတမၤသံလၢၤဒံးဘၣ်နီၤ. ဘၣ်ဆၣ်ဒီးအဝဲသံကွၢ်စ့ၢ်ကီးဝဲဒၣ် Helena နီၤ, နနီၢ်အမံၤဒ်လဲၣ်နီၤ, မၤသးဒ်လဲၣ်နီၤ. ဖဲန့ၣ်တဘျီဃီန့ၣ်နီၤ, Franz တဝဲန့ၣ် လဲၤဃ့ၢ်ဝဲဒၣ်လၢ gas chamber နီၤ, လၢကမၤပူၤဖျဲးဝဲဒၣ် Helena အနီၢ် ဒီးအဝဲန့ၣ် Helena အဖိဒိၣ်ခံဂၤ. ဘၣ်ဆၣ်ဒီးနီၤ, အမၤစၢၤဝဲဒၣ်နံၤချုးဒၣ်ထဲလီၤလၢ Helena အဝဲၢ်မုၣ်နီၤ, အနီၢ်မုၣ်တဂၤလၢအမ့ၢ်ဝဲဒၣ် Rosa လီၤ. မ့မ့ၢ်ဝဲဒၣ်လၢ Helena အဖိဒိၣ်ခံဂၤန့ၣ်နီၤ, ပှၤထၢနုာ်ဝဲဒၣ်လၢ gas chamber ဝံၤဝံၤလံအဃိန့ၣ် အသံဒၣ်လံမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, Helena တဝဲနီၤ, တုၤမ့ၢ်အသ့ၣ်ညါဝဲဒၣ်လၢ Franz တဝဲန့ၣ်နီၤ, မၤစၢၤအီၤနီၤ, မၤပူၤဖျဲးအနီၢ်မုၣ်နီၤ, အဖိဒိၣ်မ့ၢ်သံဒၣ်လဲာ်န့ၣ်နီၤ, အဝဲသ့ၣ်ညါဝဲဒၣ်လၢ Franz တဝဲန့ၣ် ကျဲးစၢးမၤစၢၤအီၤန့ၣ်နီၤ, အဝဲသ့ၣ်ညါဆၢဝဲဒၣ် Franz အတၢ်အဲၣ်မ့ၢ်နီၤ. ဖဲန့ၣ်န့ၣ် အဝဲသူၣ်အိၣ်သးအိၣ်က့ၤဝဲဒၣ် Franz ဒီးစးထီၣ်တူၢ်လိာ်ဝဲဒၣ်အတၢ်အဲၣ်မ့ၢ်နီၤ. ဒီးတၢ်စံးဝဲဒၣ်လၢပှၤသးစၢ်ခံဂၤနီၤ, အသးနံၣ် 22 ဂၤလၢ အဝဲသ့ၣ်လဲၤထံၣ်လိာ်ခူသူၣ်သးလၢအဝဲန့ၣ်ဒဲ ပှၤတ့တၢ်သူၣ်ထီၣ်ဖးဒိၣ်နီၤ, ဒ်သိးဒဲကဝီၤကၢန့ၣ်အလီၢ်ခံနီၤ, အလီၢ်ခံအဝဲသ့ၣ်ထံၣ်လိာ်ခူသူၣ်သးထီဘိနီၤ. ဘၣ်သ့ၣ်သ့ၣ်နီၤ, တၢ်စံးဒၣ်လၢတမ့ၢ်လၢအမံဃုာ်လိာ်ဘၣ်သးဘၣ်, ဘၣ်မနုၤဃိလဲၣ် တၢ်သံအဒဲကဝီၤန့ၣ်နီၤ, Nazi သုးခိးတၢ်နီၤ ဃံးဒိၣ်မးတကးဒံးဘၣ်န့ၣ်နီၤ, နမ့ၢ်ကဲဝဲဒၣ် Germany ဖိစ့ၢ်စ့ၢ်ဒီးနပာ်အဲၣ်တီဝဲဒၣ်နီၤ, နရ့လိာ်သးဒီးပှၤယူဒၤဖိတသ့ဘၣ်နီၤ, တၢ်မ့ၢ်ထံၣ်န့ၣ်ဒီးတၢ်မၤသံဒၣ်လဲာ်နၤသ့နီၤ. အဃိန့ၣ် အဝဲသ့ၣ်ခံဂၤန့ၣ် ထံၣ်လိာ်ခူသူၣ်ဝဲဒၣ်သးန့ၣ်လီၤနီၤ. ဒီး Helena တဝဲန့ၣ်နီၤ, အဂီၤလၢ Franz ဒိဃာ်ဝဲန့ၣ် အဝဲတဖျါလီၤဂာ်ဒ်သိး ပှၤအိၣ်လၢတၢ်သံအဒဲကဝီၤဘၣ်နီၤ. နမ့ၢ်ကွၢ်တၢ်ဂီၤလၢပှၤအိၣ်လၢတၢ်သံအဒဲကဝီၤန့ၣ် ဃ့ထီၣ်နီၤ, လီၤဂာ်လၢအဝဲန့ၣ် ပှၤသံဟဲက့ၤထီၣ်နီၤ. မ့မ့ၢ် Helena တခီန့ၣ် အဝဲအမဲာ်နံၤကမှံဒီးအဖျါညါဒ်သိး အမဲာ်သးသ့ၣ်ပှဲၤကပလုာ်ဖိကန့ၣ်နီၤ, တလီၤဂာ်မးလၢပှၤအိၣ်လၢအဝဲန့ၣ်တၢ်သံအဒဲကဝီၤဘၣ်. အဃိန့ၣ် တၢ်ဝဲန့ၣ်ပာ်ဖျါထီၣ်ဝဲဒၣ်လၢနီၤ Franz တဝဲန့ၣ်နီၤ ကဟုကယာ်ဝဲဒၣ် Helena ဆံးအါလဲၣ်အဂ့ၢ်န့ၣ်လီၤနီၤ. ဘၣ်ဆၣ်ဒီးနီၤ တုၤမ့ၢ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤ Germany ဆှၢဝဲဒၣ်လၢတၢ်ဒုးဒီးသိၣ်မှံၤသုးသ့ၣ်တဖၣ်ဟဲနုာ်လီၤန့ၣ်နီၤ, အဝဲသ့ၣ်တဖၣ်မၤထူၣ်ဖျဲးထီၣ်က့ၤဝဲဒၣ် ပှၤယူဒၤဖိ လၢဘၣ်တၢ်ဖီၣ်ဒၢဃာ်အီၤလၢတၢ်သံအဒဲကဝီၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် Helena ဒီးအနီၢ်မုၣ်စ့ၢ်ကီးန့ၣ် ထူၣ်ဖျဲးထီၣ်ဝဲဒၣ် ဒီးဘၣ်တၢ်ဆှၢက့ၤဝဲဒၣ်အီၤလၢ Austria တဝဲ, ဘၣ်ဆၣ်ဒီးအဝဲက့ၤအိၣ်လၢ Austria ဖဲန့ၣ်ဒီး ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်တၢ်ကီတၢ်ခဲ ခီဖျိလၢတၢ်စံးဆၢခီၣ်တကး ဒီးတၢ်သးဟ့ဝဲဒၣ်လၢပှၤယူဒၤအဖီခိၣ်န့ၣ်အိၣ်ဒံးဝဲဒၣ်အဃိန့ၣ် လၢ 1948 ဖဲန့ၣ်န့ၣ် Helena ဒီးအဒီမုၣ်သ့ၣ်န့ၣ်နီၤ အဝဲသ့ၣ်က့ၤကဒါက့ၤဝဲဒၣ်လၢအံၣ်စရ့လးအထံကီၢ်န့ၣ်လီၤ. ဖဲန့ၣ် Helena တဝဲန့ၣ် ဆီဟံၣ်ဆီဃီဝဲဒၣ် အိၣ်ဝဲဒၣ်ဒီးဟံၣ်ဖိဃီဖိ ဘၣ်ဆၣ်ဒီးတမ့ၢ်တၢ်ညီလၢအဂီၢ်ဘၣ်နီၤ ခီဖျိလၢတၢ်တူၢ်ဘၣ်နီၤ တၢ်ကွၢ်ဆၢၣ်မဲာ်လၢအဘၣ်ထံၣ်ဝဲဒၣ်နီၤ လဲၤခီဖျိဝဲဒၣ်လၢအတၢ်သံအဒဲကဝီၤနီၤ လၢအဖိဒိၣ်ဘၣ်သံမ့ၢ်ဂ့ၤနီၤ လၢအသကိးဘၣ်သံမ့ၢ်ဂ့ၤ လၢအထံၣ်ဘၣ်ဒၣ်တၢ်သံအကဒုသ့ၣ်တဖၣ်ကိးမုၢ်နံၤန့ၣ် ကဲထီၣ်ဝဲဒၣ်သးတၢ်တူၢ်ဘၣ်အဃိန့ၣ် တဘျီတခီၣ်န့ၣ် Helena တဝဲန့ၣ် အသူၣ်ဒိၣ်သးဖျိးမ့ၢ်ဂ့ၤနီၤ သူၣ်အ့န့သးအ့န့မ့ၢ်ဂ့ၤ အိၣ်ဝဲဒၣ် ဘၣ်ဆၣ်ဒီးနီၤ အဝဲအိၣ်ဝဲဒၣ်ဒီးဟံၣ်ဖိဃီဖိန့ၣ်လီၤ. မ့မ့ၢ်ဝဲဒၣ်လၢ France တခီန့ၣ် တုၤမ့ၢ်တၢ်ဒုးဝံၤအီၤန့ၣ် အဝဲက့ၤဒၣ်လၢ Austria ဖဲန့ၣ်န့ၣ် အဝဲကွဲးန့ၢ်ဝဲဒၣ် Helena အလံာ်လီၤ ဆှၢန့ၢ်ဝဲဒၣ် Helena အလံာ်လီၤ လၢအဝဲန့ၣ် လၢဆှၢဝဲဒၣ်လၢအံၣ်စရ့လးမ့ၢ်နီၤ လၢ Helena အိၣ်တဝဲနီၤ. ဖဲန့ၣ်န့ၣ် Helena တဝဲန့ၣ် တကွဲးဆၢဝဲဒၣ် France ဘၣ် တစံးဆၢဝဲဒၣ်နီတမံၤဘၣ်. ယံာ်ယံာ်အီၤန့ၣ် Helena ဟံၣ်ဖိဃီဖိတဝဲတဲဒၣ် France မ့ၢ်နီၤ ဝံသးစူၤပတုာ်ဝဲဒၣ်နလံာ်မ့ၢ်နီၤ တဘၣ်ကွဲးလၢလံာ်တဂ့ၤ ဘၣ်မနုၤဃိလဲၣ် နမ့ၢ်ဝဲဒၣ် Nazi ပှၤမၤအၢမၤသီတၢ်တဂၤဒီး နမၤသံဝဲဒၣ်ပှၤယူဒၤဖိအါမး ဒီး Helena အဖိဒိၣ်အသွံၣ်တဝဲန့ၣ်နီၤ အိၣ်စ့ၢ်ကီးဝဲဒၣ်လၢ နစုလိၤဘၣ်အၢစ့ၢ်ကီးနၤအဃိသတးန့ၣ် တမ့ၢ်ဝဲဒၣ်လၢ Helena တဝဲန့ၣ် အကဆီဟံၣ်ဆီဃီဒီးကဟံးဒီးနၤဘၣ်နီၤ. စးထီၣ်ဖဲန့ၣ်န့ၣ် France ဒၣ်ဝဲန့ၣ်နီၤ အဝဲပတုာ်ဝဲဒၣ် တၢ်ကွဲးလံာ်နီၤ တၢ်ဆှၢလံာ်ဆူ Helena အအိၣ်, ဒီးအဝဲသူၣ်ထီၣ်ဝဲဒၣ်ဟံၣ်ဖိဃီဖိလၢ 1972 ဖဲန့ၣ်န့ၣ်လီၤ. ဒီး France ထီၣ်ပှၢ်ဝဲနာ်က့န့ၣ်နီၤ အအဲၣ်ဘၣ်ဝဲဒၣ် Helena အဃိန့ၣ်နီၤ အမါဒၣ်လဲာ်ဒီး အဟံၣ်ဖိဃီဖိဒၣ်လဲာ်န့ၣ်နီၤ တဲပျးဝဲဒၣ်အီၤလၢအအဲၣ်ဝဲဒၣ် Helena ဆံးအါလဲၣ်အဂ့ၢ်, ဒီးခီဖျိလၢအမ့ၢ်ဝဲဒၣ်ဒုၣ်ဒါ Helena အဒုၣ်ဒါအဃိန့ၣ်နီၤ အသူၣ်ထီၣ်ဝဲဒၣ် ဟံၣ်ဖိဃီဖိဒီး Helena တသ့ဘၣ် ဘၣ်ဆၣ်ဒီးအဲၣ်ဝဲဒၣ် Helena နီၤ. ဒီးဖဲန့ၣ်န့ၣ် France ဒၣ်ဝဲန့ၣ် ဘၣ်ထီၣ်ဝဲဒၣ်ကွီၢ်ဘျီၣ် တၢ်လိာ်ကွီၢ်ဝဲဒၣ်အီၤလၢ war crime နီၤ လၢအမ့ၢ်ဝဲဒၣ် တၢ်မၤအၢမၤသီလၢတၢ်ဒုးတၢ်ယၤဆၢကတီၢ်နီၤ. ဖဲန့ၣ်ဆၢကတီၢ်န့ၣ် France အမါတဝဲန့ၣ် ကွဲးဝဲဒၣ်လံာ်ဆူ Helena အအိၣ်ဒီးဃ့ကညးဝဲဒၣ် Helena ဒ်သိးကဟဲဒီး testify နီၤ အုၣ်ကီၤအသးလၢအဝဲအဝၤအဂီၢ်နီၤ. ဒီးလီၤကမၢကမၣ်စ့ၢ်ကီးနီၤ Helena ဒီးအနီၢ်မုၣ်န့ၣ် ဟဲဝဲဒၣ်လၢ Austria ဒီးလဲၤပာ်ဖျါထီၣ်ဝဲဒၣ်သးလၢကွီၢ်ဘျီၣ်ဒီးအုၣ်ဝဲဒၣ်သးဘၣ်ဃးဝဲဒၣ်လၢ France အဂ့ၢ်ဒီးအဝဲတဲဝဲဒၣ်နီၤ မ့ၢ် France န့ၣ် အမ့ၢ်ဝဲဒၣ်ပှၤတဂၤလၢ အစုတသုးခီၣ်တသုးဘၣ် မၤသံမၤဝီမၤဒၢတၢ်သ့ၣ်တဖၣ်န့ၣ်နီၤ ရှုံးမဲာ်ကဲၤမဲာ်ဘူၣ်မး ဘၣ်ဆၣ်ဒီး အဝဲမၤထူၣ်ဖျဲးစ့ၢ်ကီးဝဲဒၣ် Helena အနီၢ်မုၣ်အသးသမူ, ကျဲးစၢးမၤထူၣ်ဖျဲးဝဲဒၣ် Helena အဖိဒိၣ်အသးသမူ ဘၣ်ဆၣ်ဒီးတချုးခံဝဲဘၣ်, ဒီးအဝဲကဟုကယာ်ဝဲဒၣ် Helena နီၤ ဟ့ၣ်ဒုးအီၣ်ဒုးအီဝဲတၢ်နီၤ ဟ့ၣ်ဒုးကူဒုးကၤဝဲဒၣ်ကလၢၤနီၤ ဒီးအဝဲပျးန့ၢ်ဝဲဒၣ်တၢ်ဂီၤလၢ France ဒိဃာ်ဝဲဒၣ်နီၤ ဖဲအဝဲအိၣ်ဝဲဒၣ်လၢဒဲကဝီၤပူၤခါ တၢ်အုၣ်ကီၤသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢနီၤ France ဒၣ်ဝဲကဟုကယာ်ဝဲဒၣ် Helena ဒီးကျဲးစၢးမၤထူၣ်ဖျဲးဝဲဒၣ် Helena အနီၢ်မုၣ်ဒီး Helena အဖိဒိၣ်မုၣ်ခံဂၤအသးသမူ ဘၣ်ဆၣ်ဒီးမၤထူၣ်ဖျဲးဝဲဒၣ်န့ၢ်ထဲလၢ Helena အနီၢ်တဂၤလီၤ. ဒ်န့ၣ်အသိးန့ၣ်နီၤ Helena ဒၣ်ဝဲပာ်ဖျါထီၣ်ဝဲဒၣ်လၢ France ဒၣ်ဝဲန့ၣ် ကဟုကယာ်ဝဲဒၣ်အီၤ ဟ့ၣ်ဒုးအီၣ်တၢ်အီၣ်တၢ်အီ ဒီးမၤစၢၤဝဲဒၣ်အီၤ ဒီးမၤထူၣ်ဖျဲးဝဲဒၣ်အသကိးသ့ၣ်တဖၣ်လၢတၢ်သံအစုပူၤန့ၣ်တဘျုးဘျီန့ၣ်လီၤ. ဒီး France အနီၢ်ကစၢ်ဒၣ်လဲာ်န့ၣ် လၢကွီၢ်ဘျီၣ်ပူၤဒၣ်လဲာ် အဝဲကတိၤဖျါထီၣ်ဝဲဒၣ်လၢအအဲၣ်ဘၣ်ဝဲဒၣ် Helena အဂ့ၢ် ဒီးအဝဲစံးဝဲဒၣ် ယတၢ်အဲၣ်ဘၣ် Helena ဝဲအံၤန့ၣ် ဆီတလဲယၤဒီးဒုးကဲထီၣ်ဝဲဒၣ်ယၤလၢပှၤအသီတဂၤ, ဒီးသးလၢအတဂ့ၤသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်, ဒီး Helena အတၢ်အဲၣ်ဒၣ်ဝဲန့ၣ်နီၤ ဒုးကဲထီၣ်ယၤလၢပှၤလၢအဂ့ၤတဂၤန့ၣ်လီၤ. ဒီးတၢ်စံးဝဲဒၣ်လၢ France ဒၣ်ဝဲန့ၣ် မၤကမၣ်တၢ်လၢ မၤသံမၤဝီတၢ်မ့ၢ်အိၣ်ဒၣ်လဲာ် ခီဖျိလၢ limited statute နီၤ, တၢ်သိၣ်တၢ်သီတၢ်ဘျၢလၢအဝဲန့ၣ် Austria ဖဲန့ၣ်ဒၣ်ဝဲန့ၣ် acquit နီၤ စံးတၢ်န့ၣ် ပျၢ်ပျဲကွံာ် တၢ်ပျဲကွံာ်ဝဲဒၣ်အီၤလၢ တၢ်လိာ်ကွီၢ်ဝဲအံၤနီၤ, ဒီး France ဒၣ်ဝဲန့ၣ် အိၣ်မူလီၤတဲာ်ဝဲဒၣ်တုၤဝဲဒၣ်လၢ 2009, ဒီးမ့မ့ၢ် Helena တခီန့ၣ် အိၣ်မူဝဲဒၣ်တုၤလၢ 2005 ဖဲန့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤယူဒၤမုၣ်ဖိ ဒီး Nazi သုးဖိတဂၤအတၢ်အဲၣ်န့ၣ်လီၤ. ပှၤခံဂၤဝဲအံၤန့ၣ်နီၤ အတၢ်အဲၣ်ဟဲပၢၢ်ထီၣ်ဝဲဒၣ်လၢတၢ်လီၢ်လၢပတဆိကမိၣ်အလီၢ်, ဒီးအတၢ်အဲၣ်ဝဲအံၤန့ၣ် မ့ၢ်တသူထီၣ်ဘၣ်ဝဲဒၣ်ဟံၣ်ဖိဃီဖိဘၣ်ဆၣ်ဒီး ပတဲဝဲဒၣ်သ့လၢ Franz ဒၣ်ဝဲအဲၣ်ဘၣ်ဝဲဒၣ် Helena သပှၢ်တၢၢ်, ဒီး Helena အနီၢ်ဒၣ်ဝဲန့ၣ် တဲဝဲဒၣ်လၢ Helena န့ၣ် အဲၣ်ဘၣ်စ့ၢ်ကီးဝဲဒၣ် Franz န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အဲၣ် သးစၢ်ခံဂၤတၢ်အဲၣ် လၢဟဲသူၣ်ထီၣ်သးလၢတၢ်သးဟ့အကျါ, တၢ်အဲၣ်လၢဟဲအိၣ်ထီၣ်ဝဲဒၣ်လၢတၢ်ဒုးတၢ်ယၤအကျါန့ၣ်လီၤ. ဆိကမိၣ်ဆါကွၢ် ဟီၣ်ခိၣ်ဝဲအံၤတၢ်ဒုးတၢ်ယၤမ့ၢ်တအိၣ်ဘၣ်နီၤ, တၢ်သူၣ်က့သးကါမ့ၢ်တအိၣ်ဘၣ်န့ၣ် ပှၤခံဂၤဝဲအံၤအတၢ်အဲၣ်ဝဲန့ၣ်ကဂ့ၤဝဲဒၣ်ဆံးဒိၣ်လဲၣ်နီၤ, ဒီးအတၢ်အိၣ်မူဒၣ်ဝဲန့ၣ်ကမုာ်ဝဲဒၣ်ဆံးဒိၣ်လဲၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Helena ဒီး Franz အဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ် တၢ်မၤသးနီၢ်ကီၢ်ဝဲအံၤ လၢအမ့ၢ်ဝဲဒၣ်တၢ်အဲၣ်နီၢ်ကီၢ် တမ့ၢ်တၢ်တဲမုာ်နၢ်ဘၣ် မ့ၢ်ဝဲဒၣ်တၢ်နီၢ်ကီၢ်နီၤ. အဃိန့ၣ်နီၤ ပမၤလိန့ၢ်ဝဲဒၣ်တၢ်နီၤ တၢ်စံးဒၣ်လၢပကဘၣ်အဲၣ်ဝဲဒၣ်ပဒုၣ်ဒါနီၤ တမ့ၢ်တၢ်လၢအညီဘၣ်နီၤ. ဘၣ်ဆၣ်ဒီးပှၤကညီတဂၤလၢအအၢဝဲဒၣ်ဆံးအါဆံးအါလဲၣ် အသးကံၢ်ပူၤန့ၣ် တၢ်အဲၣ်န့ၣ်အိၣ်ဝဲဒၣ်သ့စ့ၢ်ကီးနီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပမၤလိန့ၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး ဒီပုၢ်ဝဲၢ်သ့ၣ် ဟ့ၣ်ယၤ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ YouTube channel ဖီလာ်န့ၣ်တက့ၢ်. တၢ်ဘျုး.